ဂီၤနံၤဟါနၤလၢအဂ့ၤဒီပုၢ်ဝဲၢ်သ့ၣ်, ဒုးသ့ၣ်ညါသုတၢ်ကစီၣ်တခါ အဝဲ ပှၤသးစၢ်ခံဂၤ အဝဲဒၣ်ပှၤ college ဖိမး ဘၣ်တၢ်ဖီၣ်န့ၢ်အီၤလၢ ဒုၣ်ဒါသုးမီၤစိရိၤ ဒီး ဘၣ်တၢ်ဖီၣ်ဝံၤဒီးတၢ်တီၢ်အီၤ, တၢ်တီၢ်တၢ်မၤပယွဲအခိၣ်သးဃံ ညီမဲာ်ညီနါယီၤ, ဒီးမိၢ်ပှၢ်ဒီတဂၤထီၣ်လုၢ်ထီၣ်လၢ်, ခီဖျိပယီၤသ့ၣ်တဖၣ်န့ၣ် ဖီၣ်ဝဲဒီး တီၢ်ဝဲဒၣ်အဃိန့ၣ်လီၤ. တၢ်လီၢ်န့ၣ်မ့ၢ်လၢ စကဲတၢ် တၢ်ဆံၣ်ဝ့ၤမး, အဃိသတးဒီး ပကွၢ်က့ၤန့ၣ် ဝဲပယီၤခံဂၤအံၤန့ၣ်, ပယီၤ college ဖိခံဂၤအံၤန့ၣ်, မီၢ်မ့ခးစီၤ, မီၢ်မ့ခးစီၤတဂၤန့ၣ် ပယီၤ ထုးအခိၣ်သူ, ခိၣ်သူဖျိးက့ၤ, ထုးလ့ၤဝဲဒၣ်ခိၣ်ဃံ, ထုးဝဲခိၣ်ဆူၣ်မး, ထုးလ့ၤအခိၣ်ဆူၣ်အဃိသတးန့ၣ် ခိၣ်သးဃံလ့ၤက့ၤဖးထီဝဲ ထုးလ့ၤမူဒံးလၢလီၤအဃိသတးန့ၣ် ကဆါဆံးရၤလဲၣ်, ဒီး မ့မ့ၢ်လၢမီၢ်ဖံးဖၠိတဂၤန့ၣ် အဝဲဘၣ်ဒိမး, အဝဲဘၣ်ဒိဒီးကျိ, ခီပညီပယီၤနုာ်လီၤခးတၢ်ဒီး အဝဲဘၣ်ဒိဒီးကျိ, အဃိသတးန့ၣ် အဝဲခံဂၤလၢာ်န့ၣ် အဝဲဘၣ်ဒိဝဲ, ဒီးပယီၤတီၢ်န့ၣ် ပယီၤတီၢ်န့ၣ် အဝဲခိၣ်ညီခးညီ, ထီၣ်လုၢ်ထီၣ်လၢ်ဒီတဂၤလီၤ. အဃိသတးဒီးအဝဲသ့ၣ်ခံဂၤအံၤန့ၣ် သးသမူတၢ်ဘၣ်ယိၣ်မး, ဘၣ်မနုၤပယီၤမၤဆူးမၤဆါဝံၤဒီး ပဘၣ်ယိၣ်လၢအဝဲသ့ၣ်တဖၣ်ကဘၣ်တၢ်မၤသံအီၤလီၤ. ဘၣ်မနုၤအဃိလဲၣ်န့ၣ် မ့မ့ၢ်ဒုးသုးမီၤစိရိၤခဲအံၤန့ၣ်ဝဲ မၤသံဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ်, ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ဖီၣ်မၤသံဝဲ, ဒီးပှၤလၢအထီဒါ စးထီဒါနၤဝဲမၤသံဝဲသူၣ်စၢ်သးဘီၣ် တဒၣ်ဝဲဒီးဒိၣ်ဒီးအိၣ်ပှၤလၢ 1300 ဘျဲၣ်လံ 1400 ဃၣ်ဃၣ်လံမး. အဃိသတးန့ၣ်ဒီး အဝဲမ့ၢ်တၢ်မၤသံပှၤလၢအတၢ်ကမူတအိၣ်ကမၣ်တအိၣ်ဘၣ်မး, တၢ်ကမူတအိၣ်ကမၣ်တအိၣ်ဘၣ်, မၤသံဝဲပှၤအိၣ်လၢ 1000 ဘျဲၣ်လံ. အဃိသတးဒီးလၢအပှၤကလုာ် ဒၣ်ဝဲမၤမ့ၢ်တသးကညီၤ မ့မ့ၢ်ပဝဲကလုာ်ဒူၣ်ဒုတလိၣ်တဲနီတမံၤဘၣ်, အဝဲသ့ၣ်ထံၣ်န့ၣ် အဲၣ်ဒိးမၤပျီမၤသံဝဲခဲလၢာ်ခဲဆ့လီၤ. အဃိသတးန့ၣ် ထီဒါသကိးဃူဃူတက့ၢ် မ့ၢ်တၢ်ဆၢဂ့ၤလီၤ.